အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်နီၤ ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤန့ၣ် လါမ့ၢ်ဝဲဒၣ်လါမ့ၤ 27 သီ 2023 နံၣ်န့ၣ်လီၤ. ယကဃၣ်ဘၣ် camera ဖျၢၣ်စဲးဖိ တနံၤညါယပာ်တ့ၢ်ပာ်စၢၤယမဲာ်ကးတစဲးဖိဝဲ ဒ်ညီနုၢ်အသိးန့ၣ် ပကဟဲတဲလိာ်သးထံဂုၤကီၢ်ဂၤတၢ်ကစီၣ်နီၤ အဝဲဒ်ညီနုၢ်အသိး ဘၣ်ဃးဒီး Russia Ukraine တၢ်ကစီၣ်တၢ်ပိာ်ထွဲန့ၣ် တနံၤညါအံၤလၢတၢ်ဒုးတၢ်ဂ့ၢ်ပိာ်ထွဲဒီးဘၣ်ဃးဒီးအဝဲ Russia အ nuclear ဒီး Belarus ဒီး EU နီၤ blockade ဒၣ်ဝဲဒၣ်ဆူမုၢ်ထီၣ် Taiwan တရူးတစဲးတမှဲးဖိန့ၣ်လီၤ. တနံၤညါအံၤ 27 သီန့ၣ် တၢ်ကစီၣ် update န့ၢ်သးနီၤ original တၢ်ကစီၣ်လံာ်ဒ်ညီနုၢ်အသိး ယလဲၤပာ်ဝဲလၢဖဲယတၢ်အိၣ်မူတဘိးဖီလာ်န့ၣ်နီၤ သုလဲၤကွၢ်ဝဲဒၣ်သ့န့ၣ်လီၤ. ဒီး တၢ်ဂီၤမူဖဲ ဘူၣ်သးပ့ၤနီၣ်ဒီးသး တၢ်ကစီၣ်ပာ်ဖျါဝဲဒၣ်နီၤ တနံၤညါအံၤန့ၣ်နီၤ ခံကပၤလၢာ် ခံကပၤလၢာ်စံးဒၣ်န့ၣ် Russia မ့ၢ်ဂ့ၤ Ukraine မ့ၢ်ဂ့ၤနီၤ ခံကပၤလၢာ်န့ၣ် တခီခီလၢတဲဝဲဒၣ်သးခးလီၤသးနၢၤတၢ်မၤနၢၤတၢ်မနုၤမတၤမ့ၢ်နီၤ စံးဒၣ်န့ၣ်နီၤ ခဲခဲအံၤန့ၣ် အဝဲ Russia န့ၣ် ကိးမုၢ်နံၤဒဲးန့ၣ် အဝဲခးလီၤဝဲဒၣ်ကျိဖးဒိၣ် missile န့ၣ်လီၤ. ခးလီၤဝဲဒၣ်ကျိဖးဒိၣ် missile ဒီး Ukraine န့ၣ် ဒီသဒၢဝဲဒၣ်န့ၣ် ဒီးအ drone ညီနုၢ်သ့ၣ်တဖၣ်န့ၣ် ဟဲတၢၤလီၤတၢ် အဝဲဒၣ်ဒီသဒၢန့ၣ်တနီၤ တန့ၣ်တနီၤ ဒီးဖဲမဟါကအုတနံၤ ယတဲဝဲဒၣ် clinic တၢ်ဆါဟံၣ်တဖျၢၣ်လၢ အဝဲဒၣ် Russia ခးလီၤတဲာ်ဘၣ်ဝဲဒၣ်ဖဲန့ၣ်န့ၣ်နီၤ တဲဝဲမဟါကအုတဲသံတဂၤ ဘၣ်ဆၣ်နာ်က့တၢ်ကစီၣ်ပာ်ဖျါဝဲဒၣ်အါထီၣ်ဒီးတဂၤနီၤ သံဝဲဒၣ်ခံဂၤဒီးဘၣ်ဒိန့ၣ် 30 ဘျဲၣ်နီၤ အိၣ်ကတးထီဒိဝဲဒၣ်လၢတၢ်ဆါဟံၣ်တဖျၢၣ်န့ၣ် အပူၤဖးဒီဒူၣ်န့ၣ်မ့ၢ်နီၤ ဒီးတၢ်ဆါဟံၣ် clinic တဖျၢၣ်န့ၣ် ကဲဝဲဒၣ်တၢ်ဆါဟံၣ်လၢတဲဝဲဒၣ်ပှၤကွၢ်ဝဲဒၣ် specialist လီၤလီၤဆီဆီ ပှၤလၢအအိၣ်ဝဲဒၣ်ဒီးတၢ်ဆါ depression တရၢန့ၣ်မ့ၢ်နီၤ အဝဲဒၣ် depression တၢ်ဆါ တၢ်ဆိကမိၣ်အါ တၢ်ဆိကမိၣ်အါတရၢန့ၣ် တၢ်ဆါ ဖဲန့ၣ်န့ၣ်ဒီးပှၤသံအကျါန့ၣ် ဘၣ်ဝဲဒၣ်ဒီးဖုသးပှၢ်တဂၤ ဖုသးပှၢ်ဝဲတဂၤန့ၣ် အိၣ်ဝဲဒၣ် 62 နံၣ် အဝဲဟဲခီဝဲဒၣ်ဆူတၢ်ဆါဟံၣ် ဒီးဘၣ်ဝဲဒၣ်လၢအခီကျဲအဖၢမုၢ်ဒီးဘၣ်ဝဲဒၣ်လၢ အဝဲဒၣ် Russia တၢၤလီၤဝဲဒၣ် missile ကျိဖးဒိၣ်ဒီးအဝဲလီၤတဲာ်ဘၣ်ဝဲဒၣ်အီၤဒီးသံဃုာ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. ပှၤဘၣ်ဒိအကျါဒီးဘၣ်ဒိစ့ၢ်ကီးဝဲဒၣ်ဒီးဖိဒံဖိသၣ်အိၣ်ဝဲဒၣ်န့ၣ်လီၤ. အဝဲန့ၣ်န့ၣ်လၢပာ်ဖျါဝဲဒၣ် ဒီးလၢတၢ်ဂ့ၢ်ကဲအဃိန့ၣ် အဝဲန့ၣ်တမ့ၢ်ဝဲဒၣ်သုးအတၢ်လီၢ်ဘၣ်, တမ့ၢ်ဝဲဒၣ်တၢ်ပာ်ဝဲဒၣ်တၢ်စုတၢ်ဝဲၤတၢ်လီၢ်ဘၣ်, မ့ၢ်ဝဲဒၣ်လိၤလိၤလီၤ တၢ်ဆါဟံၣ်ဒုးဒၣ်နသ့ၣ်ညါလီၤနီၤ ဘၣ်ဃးလၢ public လီၤမ့ၢ်နီၤ အဝဲဒၣ်ပှၤထံဖိကီၢ်ဖိလီၤ အဃိသတးန့ၣ်လီၤ. Ukraine အကီၢ်ခိၣ် Zelenskyy တဲဝဲဒၣ်လၢ Russia တၢ်မၤကဒီးဝဲဒၣ် criminal အသီတဘျီန့ၣ်လီၤ. မၤသံဝဲဒၣ်ထံဖိကီၢ်ဖိလိၤလိၤန့ၣ်လီၤ. ဒီးမ့မ့ၢ်လၢ Russia တခီဒီး အဝဲသမၢဝဲဒၣ်လီၤဒီးဂ့ၢ်လိာ်ဝဲဒၣ်ဒီးတဲဝဲဒၣ်လၢ တၢ်ခးလီၤတၢ်လီၢ်န့ၣ် တမ့ၢ်ဝဲဒၣ်သးခးထံဖိကီၢ်ဖိဘၣ်နီၤ, သးခးဝဲဒၣ် Ukraine ပာ်တၢ်စုတၢ်ဝဲၤလီၢ်, Ukraine အဝဲဒၣ်အသိလီၢ်, Ukraine အသုးအိၣ်တၢ်လီၢ်မ့ၢ်ဧါ, အန့ၣ်တမ့ၢ်နီၤ, အန့ၣ်ပှၤဒိဃာ်ဝဲဒၣ်တၢ်ဂီၤမူအိၣ်ဝဲဒၣ်လီၤတံၢ်လီၤဆဲးလီၤမ့ၢ်နီၤ, ဒီးဘၣ်ဆၣ်သနာ်က့ အဝဲဂ့ၢ်လိာ်ဝဲဒၣ်နီၤ Russia တတဲဝဲသးတခးဝဲဒၣ်ထံဖိကီၢ်ဖိဘၣ်, ဒီးတခးတခးစးထီၣ်လၢတၢ် တခးဝဲဒၣ်ထံဖိကီၢ်ဖိတၢ်လီၢ်ဘၣ်, ဘၣ်ဆၣ်သနာ်က့န့ၣ်လီၤ အဝဲတဲဝဲဒၣ်ဒ်န့ၣ်အဖီခိၣ်န့ၣ် စးထီၣ်လၢ အဝဲ UNICEF မ့ၢ်နီၤ, တၢ်လၢ UNICEF န့ၣ် ကဲဝဲဒၣ်တၢ်ကရၢကရိလၢ အကွဲးထွဲဘၣ်ဃးလီၤလီၤဆီဆီဖိသၣ်ဘၣ်ကီဘၣ်ခဲ ဖိသၣ် ကယဲၢ်မ့ၢ်ဖိသၣ်အ case သ့ၣ်တဖၣ်န့ၣ်မ့ၢ်နီၤ UNICEF န့ၣ် အဝဲကွၢ်ဝဲဒၣ်တရၢန့ၣ်ဒီးပာ်ဖျါဝဲဒၣ်စးထီၣ်လၢတၢ်ဒုးလၢ Russia ဒီး Ukraine လံၤလံၤန့ၣ်နီၤ, ခဲကဲပှၤဖိသၣ်လၢအကထိတဖၣ်ကထိန့ၣ် ကဲထီၣ်ဝဲဒၣ်ဖိၣ်ဃဲလၢ အမိၢ်အပၢ်တအိၣ်လၢၤဘၣ်ဒီး ကမ့ၢ်လၢအမိၢ်အပၢ်သံဝဲဒၣ်လၢကျိဖးဒိၣ်လီၤတဲာ်မနုၤမတၤတၢ်ဒုးတၢ်ယၤအဃိလီၤမ့ၢ်နီၤ, တနီၤနီၤဒီးကမ့ၢ်လၢအဝဲဒၣ်အပၢ်လဲၤဒုးတၢ် မ့မ့ၢ်အမိၢ်လဲၤဒုးတၢ်တခါခါအဖီခိၣ်ဒီး ကဲထီၣ်ဝဲဒၣ်ဖိၣ်ဃဲန့ၣ်ဒီးအိၣ်လၢကထိတဖၣ်ကထိ, ဒီးလၢတၢ်ဒုးန့ၣ် လီၤလီၤဆီဆီဒၣ်ထဲဖဲလၢဝ့ၢ် Mariupol တဖျၢၣ်န့ၣ်လီၤန့ၣ်နီၤ, ဘၣ်မနုၤအဃိလဲၣ် Mariupol ဝ့ၢ်တဖျၢၣ်န့ၣ် ပှၤခးဝဲဘျဲးဒီတဖျၢၣ် အဝဲဒ်သိးလၢမဟါကအုဘၣ်မူန့ၣ်လီၤနီၤ, အဝဲဒၣ်ဒၢးဝဲညါန့ၣ် ဖျိညါန့ၣ် ကဲစၢ်မ့ၢ်နီၤ, အဃိသတးန့ၣ်ဒီး အဝဲဒၣ်ထဲလီၤ Mariupol ဖျၢၣ်န့ၣ် ပှၤဖိသၣ်လီၤနီၤ, ထဲပှၤဖိသၣ်လီၤန့ၣ် သံဝဲဒၣ်အဂၤယဲၢ်ကယၤဃၣ်ဃၣ်န့ၣ်လီၤ, အန့ၣ်တၢ်လီၢ်လၢအဂၤတဘၣ်ဒံးဘၣ်မ့ၢ်နီၤ, အဝဲန့ၣ် UNICEF ပာ်ဖျါဝဲဒၣ် ဒီးအါန့ၢ်အန့ၣ်န့ၣ်ဒီး ကဲထီၣ်ဖိသံဖိသၣ်နီၤ, ထဲဖိသၣ်န့ၣ်သံတကးဘၣ်ဒီး အဝဲဒၣ်ကဲထီၣ်ဖိၣ်ဃဲဒီးတကးဒံးဘၣ်ဒီး လၢအတကဲဖိၣ်ဃဲဒီးအတသံတရၢဘၣ်န့ၣ် ကဲထီၣ်က့ၤဝဲဒၣ်တၢ်ဆူးတၢ်ဆါဒ်သိးလၢ trauma ကဲထီၣ်က့ၤဝဲဒၣ်လၢ depression နီၤ, သ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်ဒိၣ်ဒိၣ်အဃိန့ၣ် အဝဲဒၣ်ပှၤလၢအမၤဝဲတၢ်ဖံးတၢ်မၤတၢ်ကရၢလၢ case လၢဖိသၣ်သ့ၣ်တဖၣ်န့ၣ်ဒီး တဲဖျါဝဲဒၣ်ဒ်န့ၣ်မ့ၢ်နီၤ, ဘၣ်ဆၣ်သနာ်က့ မ့မ့ၢ်လၢ Russia တတဲဝဲသးတခးဝဲဒၣ်ဒူသဝီ သးတခးထံဖိကီၢ်ဖိနီတမံၤနီတဘျီဘၣ်ဒီး ခးမးတကးဘၣ်န့ၣ် အဝဲအီၣ်ဟုၣ်ပယီၤတဘျီဖိသၣ်ဒ်သိးယတဲလၢပူၤကွံာ်ဒီး ဖိသၣ်လၢအကထိလၢကလးညါက့ၤကၠီၤဝဲဒၣ်လၢအကီၢ်န့ၣ်နီၤ, ထုးဖးဝဲဒၣ်ဒီးအမိၢ်အပၢ်န့ၣ် အိၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးလီၤနီၤ Ukraine တခီပၤန့ၣ် ဂုာ်ကျဲးစၢးခးဝဲဒၣ် Russia တခီပၤန့ၣ် လဲၤလူၤစ့ၢ်ကီးလီၤ. ဒီးဖဲတနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်နီၤ အဝဲဒၣ် Russia အချံတဘ့ၣ် အတၢ်တဘ့ၣ်အံၤမ့ၢ်နီၤ, ချံသုးနီၤ တၢ်တခါအံၤချံသုးနီၤ အိၣ်တီဝဲဒၣ်ဒီး nuclear တီဝဲဒၣ်ဒီးကျိဖးဒိၣ်သ့ၣ်လၢအလိၤန့ၣ် လဲၤဃီၤဝဲဒၣ်ဆူ အထံကျိကၢၢ်နံၤလၢကလဲၤခိးတၢ်ဒီး ကလဲၤခိးဝဲဒၣ်တၢ်လီၢ်လၢဘၣ်မနုၤအဃိလဲၣ် အကိးဝဲဒၣ် Third Stream မ့ၢ်နီၤ, Third Stream န့ၣ် အကဲဝဲဒၣ် gas အကျိၤ gas အပဲာ်လိလၢအဆှၢဝဲဒၣ် gas လဲၤဃီၤဝဲဒၣ်ဆူ Turkey မ့ၢ်နီၤ, တူရကီန့ၣ် အဝဲ လဲၤဃီၤတဘိန့ၣ် လၢကလဲၤကွၢ်ဝဲဒၣ်တၢ်ဘံၣ်တၢ်ဘၢအဂီၢ်န့ၣ် လဲၤဒီးဖဲန့ၣ်န့ၣ် Ukraine အ drone နီၤ drone ထံလာ် တၢ်လၢ drone ထံလာ်န့ၣ် အကဲဝဲဒၣ် တၢ်လၢ drone န့ၣ် ပှၤတနီၤနီတခါနီၤ drone လၢမူခိၣ် drone လၢမူခိၣ်ပိာ်လိၤန့ၣ် ပှၤတနီၤယ့ၢ်ဘၣ်ပှၤ control ဝဲ ဒ်န့ၣ်အသိးလီၤ drone လၢထံလာ်နာ်က့န့ၣ် အဝဲပှၤ control ဝဲစ့ၢ်ကီးလီၤ ဖဲန့ၣ် တဘျုးဘ့ၣ်လၢအဝဲလဲၤ attack ဝဲဒၣ် Russia အထံကဘီသုးတဘ့ၣ်လၢကကူၣ်မၤပိၢ်ဖးဝဲမ့ၢ်နီၤ ဘၣ်ဆၣ်သနာ်က့နီၤ အဝဲဒၣ် Ukraine Russia တဲဝဲဒၣ်လၢသးမၤဟးဂီၤဝဲဒၣ် Ukraine အ drone သ့ၣ်တဖၣ်န့ၣ် ဟးဂီၤဝဲဒၣ်ခဲလၢာ်န့ၣ်လီၤ. အဝဲန့ၣ်န့ၣ် ဒီးဘၣ်ဆၣ်သနာ်က့တၢ်ဂ့ၢ်တခါန့ၣ်န့ၣ် တဲဝဲဒၣ် Ukraine တခီပၤန့ၣ် တပာ်ဖျါဝဲ တဟဲ ခီပညီတဘီၣ်သဲသးဘၣ်မ့ၢ်နီၤ တသီၣ်တသဲဘၣ် အဝဲအိၣ်ဘှံးကလာ်ဃဲ ပှၤတဲလၢအလဲၤ attack ဝဲဒၣ် Russia အကဘီမ့ၢ်နီၤ ဘၣ်ဆၣ်သနာ်က့န့ၣ်ဒီး တၢ်ကစီၣ်တခါပာ်ဖျါစ့ၢ်ကီးဝဲဒၣ်လၢ Ukraine တခီပၤ ပာ်ဖျါဝဲဒၣ်တၢ်ဂီၤမူတခါဘၣ်ဃးဒီးအဝဲဒၣ် လၢ Ukraine န့ၣ် အလဲၤ attack ဝဲဒၣ် Russia အချံမ့ၢ်နီၤ သပှၢ်ကတၢၢ်န့ၣ်လီၤ. အဝဲန့ၣ်မၤသး အဃိန့ၣ် တၢ်လီၢ်လၢပီၣ်လဲၣ်သူတခီပၤနီၤ ဟူးဂဲၤဝဲဒၣ် ဒီးဒ်န့ၣ်အသိးနီၤ ဒ်န့ၣ်အသိး အဝဲပီၣ်လဲၣ်သူတခီပၤ အတၢ်ဂ့ၢ်ကီလၢပတဲညီနုၢ်ဝဲအသိး ဘၣ်ဃးဒီးတၢ်ဆှၢဝဲဒၣ်တၢ်အီၣ်တၢ်ချံတၢ်သၣ်မနုၤမတၤနီၤ လၢဟးထီၣ်ညီနုၢ်ဝဲဒၣ်ပီၣ်လဲၣ်သူ Russia ဆှၢဝဲဒၣ်မ့ၢ်ဂ့ၤ Ukraine ဆှၢဝဲဒၣ်မ့ၢ်ဂ့ၤ အဖီခိၣ်န့ၣ်နီၤ ဘၣ်မနုၤအဃိလဲၣ် အဝဲသ့ၣ် sign ဝဲဒၣ် contract အသီတဘျီလၢ ပှၤကျဲၤတၢ်န့ၣ် အဝဲန့ၣ် မၤဝဲဒၣ်တၢ်အၢၣ်လီၤတုၤဝဲဒၣ်လါ July 17 သီ အဆူမဲာ်ညါအသီခံလါကဒီးဒ်န့ၣ်အဖီခိၣ်မ့ၢ်နီၤ ဒီးဖဲဖဲန့ၣ်ဒီး ခဲကနံၣ်န့ၣ် Russia တဲဝဲဒၣ်လံနီၤ EU မ့ၢ်တပှ့ၤစၢၤဝဲဒၣ်သးတၢ်ချံတၢ်သၣ်စ့ၢ်ကီးဘၣ်န့ၣ် သးတဆဲးအါထီၣ်လၢၤကဒီးဝဲဒၣ် အသီတဝီဘၣ်နီၤ ခီပညီတဲဝဲဒၣ်ကမၤဝဲကတၢၢ်ဖဲလါ July အတၢ်သီခံလါန့ၣ်လီၤ. ဆူမဲာ်ညါန့ၣ် သးတဆဲးအါထီၣ်လၢၤဘၣ်န့ၣ်လီၤ. ဒီးမ့တမ့ၢ်လၢ EU န့ၣ် အဝဲဒၣ် ပတုာ်ဝဲဒၣ်တၢ်ဘဲသးဒီးပှ့ၤစၢၤဝဲဒၣ်သးတၢ်ချံတၢ်သၣ်ဘၣ်န့ၣ်လီၤ. တဲဝဲဒၣ်ဒ်န့ၣ်န့ၣ်အဃိန့ၣ် EU ကမၤစၢၤလီၤပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် EU တဲဝဲဒၣ် ကျဲတအိၣ်လၢ Ukraine ကဆှၢထီၣ်ဝဲဒၣ်အတၢ်ချံတၢ်သၣ်ဟးထီၣ်ဝဲဒၣ်ဆူပီၣ်လဲၣ်သူန့ၣ်မ့ၢ်နီၤ ကျဲတအိၣ်ထဲပီၣ်လဲၣ်သူတဘိဘၣ် ကျဲလၢအဂၤအိၣ်တဲဝဲဒၣ် ဘၣ်ဆၣ်သနာ်က့ အဝဲတၢ်လၢာ်ဘူၣ်လၢာ်စ့ၤကအါထီၣ်မ့ၢ်နီၤ ခီပညီတၢ်ဝံစိာ်တီဆၢ transport သ့ၣ်တဖၣ်န့ၣ် ဒီးညီနုၢ်သူဝဲဒၣ်ဖဲပီၣ်လဲၣ်သူ တခွံၣ်တခီၣ်တဂၤ ကစၢ်ချံသန့တဂၤ ကစၢ်ချံသန့ဟးထီၣ်ဖဲန့ၣ်ဒီး မၤညီနုၢ်ဝဲလၢအနံၣ်လၢဆံလၢကယၤလံဒီး အတၢ်ကျဲလိၤတၢ်တဘိန့ၣ်လီၤမ့ၢ် ဘၣ်ဆၣ်ကဲတၢ်ကီတၢ်ခဲတခါက့နီၤ နာ်က့ဒီးအဝဲဒၣ် Russia ဒီးဃ့ဝဲဒၣ်လၢပှၤကပတုာ် sanction န့ၣ်လီၤ. အဝဲန့ၣ်လၢတၢ်ဟူးတၢ်ဂဲၤလၢပီၣ်လဲၣ်သူတခါဘၣ်ဃးပတဲဝဲဒၣ် တၢ်တခါန့ၣ်လီၤ. ဒီးပတဲဘၣ်ဃးဒီး drone အဂ့ၢ်န့ၣ် ဒီးခဲခဲအံၤန့ၣ် Ukraine န့ၣ် အဝဲလဲၤပာ်ဖှိၣ်အသးဒီး private တၢ်ကရၢကရိတဖုလၢ Poland နီၤ တဲဝဲဒၣ်တၢ်ကရၢကရိတဖုန့ၣ် အဝဲကပာ်ဖှိၣ်သးဒီးကတ့ထီၣ်ဝဲဒၣ် drone တခါလၢအကိးဝဲဒၣ်အမံၤလၢ drone defender နီၤ drone defender တခါန့ၣ် ထံဆါလီၤတဲဝဲဒၣ်နီၤ ထံဆါလီၤ ထံဆါစံးဒၣ်န့ၣ် တဲဝဲဒၣ်တၢ်လၢ drone မ့ၢ်ဒၣ် အဝဲမ့ၢ်ယူၤန့ၣ်သ့ၣ်ညါလီၤ တၢ်တမ့ၢ်အဒိၣ်ပသံး ကလံၤမ့ၢ်ဆူၣ်ဧါ မ့ၢ်မူခိၣ်မ့ၢ်စူၤဧါနီၤ အဝဲဒံဝ့ၢ်ဒံဝီၤကွၢ်တၢ်တဘျၢလၢၤက့ဘၣ် တၢၤလီၤမ့ၣ်ပိၢ်လၢတဘျၢလၢၤက့ဘၣ်မ့ၢ်နီၤ ဒီးအဃိသတးန့ၣ်ဒီး အဝဲတၢ်ကရၢကရိတဖုန့ၣ် ဖျဲးမးနီၤ ပာ်ဖှိၣ်အသးခံကပၤလၢာ်ဒီးကဒုးအိၣ်ထီၣ်ဝဲဒၣ် ကတ့ထီၣ်ဝဲဒၣ် drone တခါ ကိးဝဲဒၣ်လၢ drone defender ဒီး drone တခါအံၤန့ၣ် တဲဝဲဒၣ်ကလံၤအူနာ်က့န့ၣ် တဘၣ်တၢ်နီတမံၤဘၣ် ဘီဒ်န့ၣ် မ့ၢ်တီဝဲဒၣ်တၢ်န့ၣ် ဃၢဒိၣ် တီတၢ်ဃၢန့ၢ်မ့ၢ်နီၤ တီတၢ်ဃၢစံးဒၣ်ဒီးကဝံဝဲဒၣ်မ့ၣ်ပိၢ်န့ၣ် အသၣ်မ့ၢ်ဒိၣ်ထီၣ်နာ်က့ဒီးဝံဝဲန့ၢ်ယဲန့ၣ်မ့ၢ်နီၤ အဃိန့ၣ် ကလံၤမ့ၢ်အူဘၣ်အီၤမ့ၢ်ဂ့ၤ မူခိၣ်မ့ၢ်စူၤဘၣ်အီၤမ့ၢ်ဂ့ၤ မနုၤမတၤန့ၣ် အဝဲတၢ်ဂ့ၢ်ကီတအိၣ်ဘၣ်နီၤ အဃိန့ၣ် ကပာ်ဖှိၣ်ထီၣ်အသးဒီး Poland လၢကလဲၤမၤဝဲဒၣ်လၢ Poland ကိးဒီးကတ့ထီၣ်ဝဲဒၣ်အဘ့ၣ်ခံကယၤဃၣ်ဃၣ်လၢ Poland န့ၣ် ကမၤစၢၤဝဲဒၣ် drone တခါအံၤဆူ Ukraine တၢ်ဒုးအဂီၢ်န့ၣ်လီၤ. အဝဲန့ၣ်န့ၣ် တၢ်ကစီၣ်တခါပာ်ဖျါဝဲဒၣ်လၢအဝဲသ့ၣ်မၤသကိးတၢ်မ့ၢ်နီၤ ဒ်သိးပသ့ၣ်ညါတၢ်လီၤ Ukraine ဒၣ်အဝဲ တၢ်ဘၣ်မၤစၢၤအီၤလီၤမ့ၢ်နီၤ တၢ်မ့ၢ်တမၤစၢၤဘၣ်ဒီးတညီဘၣ် အန့ၣ်တခါ ဒီး ဒ်သိးခဲခဲအံၤန့ၣ်နီၤ အဝဲတၢ်ဒုးန့ၣ် ခီဖျိသးလၢ အဝဲ Ukraine န့ၣ် တဲဝဲဒၣ်သးကက့ၤထီၣ်က့ၤသးတၢ်လီၢ်ယၤနီၤ သးက့ၤထီၣ်လီၢ်ဖီခိၣ်န့ၣ် အဝဲဃ့ဝဲဒၣ်ကျိဖးဒိၣ်န့ၣ်လၢကီၢ်တဘ့ၣ်ဒီးတဘ့ၣ်တဘ့ၣ်တဘ့ၣ်စုာ် ဒီးကီၢ်ဒိၣ်ကီၢ်ထီလၢအအိၣ်ဒီးကျိဖးဒိၣ်ခးတၢ်ယံၤ ကံလိ 200 300 400 500 တရၢန့ၣ်နီၤ ကဟ့ၣ်အဂီၢ်န့ၣ် ဘၣ်ဆိကမိၣ်ဘၣ်ကနၣ်ထံဝဲနီၤ ကနၣ်ထံဝဲဖးယံာ်လံ ကနၣ်ထံဝဲမၤဒ်လဲၣ် Ukraine ကီၢ်ခိၣ် Zelenskyy ခဲန့ၣ် နမၤဝဲဒၣ်ကလဲၣ်နီၤ ဃ့ဝဲဒၣ်ကျိဖးဒိၣ်လၢပှၤခးတၢ်ယံၤနီၤ အဲကလံးဟ့ၣ်လီၤအဝဲဒၣ် Storm Shadow န့ၣ် 250 နီၤ ခးတၢ်န့ၣ် 250 ဒ်သိးပတဲန့ၣ် မ့ၢ်အဲၣ်ဒိးခး Russia ကီၢ်မိၢ်ပှၢ်ဖိန့ၣ် ခးတုၤ ဘၣ်ဆၣ်န့ၣ် ပှၤတဲလီၤတဘၣ်လဲၤခးဝဲဒၣ်ဆူ Russia ကီၢ်မိၢ်ပှၢ်ပူၤဘၣ်နီၤ အဃိန့ၣ် အဲကလံးဟ့ၣ်လီၤဝံၤလံနီၤ ခဲန့ၣ် အဝဲ ကံလိ 250 နာ်က့န့ၣ် တကျၢၤသးဘၣ်လၢၤဘၣ်နီၤ ဃ့အါထီၣ်ကဒီး အဝဲလဲၤဃ့ဝဲဒၣ်လၢ Germany ခဲခဲန့ၣ် Germany ကီၢ်ခိၣ်ပာ်ဖျါဝဲဒၣ်လၢ Ukraine ဃ့ဝဲဒၣ် ကျိဖးဒိၣ်တခါလၢအကိးဝဲဒၣ်အမံၤလၢ Taurus နီၤ Taurus ခါန့ၣ် ခးတၢ်န့ၢ်တုၤလၢကံလိ 500 နီၤ အဝဲ missile နီၤ ခးတၢ်န့ၢ်တုၤလၢကံလိ 500 န့ၣ်လီၤ. ဒီးခီပညီဒ်သိးပတဲန့ၣ် မ့ၢ်အဲၣ်ဒိးခးဃီၤဝဲဒၣ်ဆူ Russia ကီၢ်မိၢ်ပှၢ်န့ၣ် ခးတုၤလီၤ. ဒီးအဝဲ Germany န့ၣ် တၢ်ကီသူၣ်ကီသးဘၣ်အဒိၣ်မးနီၤ တၢ် တၢ်ပှၤဃ့နၤတၢ်န့ၣ် နဘၣ်ဟ့ၣ် နမ့ၢ်တဟ့ၣ်လီၤဒုဒီး အဝဲပှၤတဲဆါနၤ ပှၤတဲနၤနၤ တဘၣ်မနုၤဃိလၢအပူၤကွံာ်ဒီး Germany လၢတၢ်ဒုးကဲထီၣ်သးန့ၣ် အဝဲ delay မ့ၢ်နီၤ အမၤစၢၤဝဲဒၣ် Ukraine တၢ်စုတၢ်ကဝဲၤန့ၣ် အတံာ်တာ်တချ့ဘၣ်. ဒီးဘၣ်ဆၣ်သနာ်က့တဘျီညါန့ၣ် အဝဲမၤချ့ထီၣ်ဝဲဒၣ်လံနီၤ ထံၣ်ဝဲဒၣ်လၢအလီၢ်အိၣ် သပှၢ်ကတၢၢ်လံဒီးမၤဝဲဒၣ် ခဲခဲအံၤန့ၣ် မ့ၢ်တဲန့ၣ် Germany န့ၣ် မ့ၢ်ဝဲဒၣ်ကီၢ်ခံဘ့ၣ်တဘ့ၣ်လၢလီၤဝဲ ခီပညီအဝဲကီၢ်ခံဘ့ၣ်တဘ့ၣ်ဆူအမဲရကၤဖီလာ်လီၤမ့ၢ်နီၤ လၢအမၤစၢၤဝဲဒၣ် Ukraine န့ၣ်နီၤ တၢန့ၣ်အမဲရကၤနီၤ မၤစၢၤတၢ်အကတၢၢ်ခံဘ့ၣ်ဘ့ၣ်န့ၣ် ခဲအံၤန့ၣ် ကဲဝဲဒၣ် Germany န့ၣ်လီၤ. ဒီးဘၣ်မနုၤအဃိလဲၣ် အဝဲ တဲဝဲဒၣ်ဘၣ်ဆိကမိၣ်တစဲးဖိနီၤ လၢဘၣ်ယိၣ်ဝဲဒၣ်လၢ တၢ်စုတၢ်ဝဲၤလၢအယံၤသ့ၣ်တဖၣ်န့ၣ် ကလဲၤကဲထီၣ်ဝဲဒၣ်ကီၢ်တၢ်ခဲကယူၤဝဲဒၣ်ဆူ အဝဲ Russia ကီၢ်ပူၤမ့ၢ်နီၤ ဘၣ်ဆၣ်သနာ်က့ဒီး ဆိကမိၣ်သးလၢ Ukraine န့ၣ် အကီၢ်ခိၣ်န့ၣ် အဝဲဃ့ဒၣ်န့ၣ် အါတက့ၢ်လၢအန့ၣ်လီၤနီၤ ဃ့ဝဲမးဃ့ဃ့မးဃ့ ဒီးဃ့ကဒီးဝဲဒၣ် Taurus ကျိဖးဒိၣ်တခါအံၤ မ့ၢ်ပှၤကဟ့ၣ်တဟ့ၣ်သ့ၣ်ညါဘၣ် ဘၣ်ဆၣ်သနာ်က့ လီၤလီၤဆဲးဆဲးခဲအံၤန့ၣ် Germany န့ၣ် package အသီတ package လၢကတီၤဃာ်ဝဲဒၣ် ကဟ့ၣ်လီၤဝဲဒၣ် Ukraine မ့ၢ်နီၤ ကဟ့ၣ်လီၤဝဲဒၣ် Ukraine န့ၣ် ခဲန့ၣ် ကါထဲ Leopard 1 နီၤ တမ့ၢ် Leopard 2 ဘၣ် Leopard 1 န့ၣ် မၤသးညါလီၤန့ၣ် Leopard 2 တစဲးဖိ အဝဲအခိၣ်30 ဒီးကါသူနီၤ ကါသူဒီး military vehicle တခါန့ၣ်နီၤ အခိၣ်100ဘျဲၣ်နီၤ အခိၣ်100ဘျဲၣ် ဘျီဒုဒီး drone လၢဟးကွၢ်ကၠူၣ်ဒၣ်နီၤ တမ့ၢ် drone တၢၤလီၤဘ့ၣ်ပိၢ်ကျးတဘၣ် drone လၢဟးကွၢ်ကၠူၣ်ကွၢ်လဲၤဒၣ်န့ၣ် ဟးကွၢ်ဝဲဒုၣ်ဒါအိၣ်တၢ်လီၢ်တၢ်ကျဲန့ၣ် အခိၣ်ခံ အဘ့ၣ်200ဘျဲၣ် ဒီးအဂုၤအဂၤအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးကါထဲမနုၤမတၤဖဲန့ၣ်ဒီး ကျိဒီသဒၢဖးဒိၣ်သ့ၣ်မနုၤသ့ၣ်ကဟ့ၣ်လီၤဝဲနီၤ တၢ်မၤလၢကျိဖးဒိၣ်လၢ Taurus လၢအခးတၢ်ကံလိ500နီၤ ဒ်တပာ်ဒံးဘၣ်မ့ၢ်နီၤ အိၣ်လၢ Ukraine ဃဲတလီၤ မ့ၢ်ကဟ့ၣ်တဟ့ၣ်ဒီး ပတသ့ၣ်ညါဘၣ်တၢ်ခါန့ၣ် ဒ်သိးပတဲန့ၣ် ကဘၣ်ဆိကမိၣ်ဝဲလီၤတံၢ်လီၤဆဲး ဘၣ်မနုၤအဃိလဲၣ် ကဲကဲဝဲဒၣ် Ukraine ဒီး အဝဲတၢ်ဟူးတၢ်ဂဲၤအိၣ်ထီၣ်လၢအသူဝဲဒၣ်ပှၤကါ ပှၤတၢ်စုတၢ်ဝဲၤန့ၣ် အဝဲလဲၤဖျိဝဲဒၣ်လၢ Russia ကီၢ်ပူၤအဃိန့ၣ်န့ၣ် အဝဲန့ၣ်ကဘၣ်ယိၣ်လၢကကဲထီၣ် ပြဿနာ ဖးဒိၣ်မ့ၢ်နီၤ အန့ၣ်တခါလၢတၢ်မၤစၢၤအသီတဝီ လၢပနၢ်ဟူဘၣ်ဝဲဒၣ် Germany လီၤ. ဒီးခဲကဲ Germany အိၣ်ဝဲဒၣ် top second မ့ၢ်နီၤ ခံခါတခါလၢမၤစၢၤဝဲဒၣ် Ukraine လၢအမဲရကၤဖီလာ်တစဲးန့ၣ်လီၤ. ဒီး ခီဖျိလၢတၢ်ဒုးန့ၣ် ယံာ်ယံာ်ယံာ်ဒီး ပကတဲန့ၢ်သးဘၣ်ဃးဒီးတရူးနီၤ ဒီပုၢ်ဝဲၢ် တရူးန့ၣ် ဒ်သိးယတဲတ့ၢ်လၢပူၤကွံာ်ထီဘိလီၤနီၤ အဝဲတရူးအမီၢ်သီလၢအမ့ၢ်ဝဲဒၣ်လံာ်ဝံတဂၤန့ၣ်န့ၣ် အဝဲတၢ်ပျဲလီၤအီၤမီၢ်သီဖးဒိၣ်တဂၤနီၤ တၢ်ပျဲလီၤအီၤလၢကဘၣ်ဟးကျဲၤတၢ်မုာ်တၢ်ခုၣ်ဘၣ်ဃးဒီး Ukraine တၢ်ဒုးဒီး Russia ခဲကဲန့ၣ် အဝဲဂုာ်ကျဲးစၢးဝဲလဲၤလိၤလီၤ. ဒီးတနံၤညါတၢ်ကစီၣ်ပာ်ဖျါဝဲဒၣ်ဝဲလဲၤထံၣ်လိာ်သးဒီး Skerarov နီၤ Russia ခိၣ်ဖးဒိၣ်တဂၤလၢ Moscow ဒီးတဲသကိးတၢ် ဒီး ဘၣ်ဃးဒီးတၢ်ဃၢၤပတုာ်ဝဲဒၣ်တၢ်ဒုးတၢ်ယၤ Russia Ukraine တခါမ့ၢ်နီၤ တကတီၢ်ဃီဒ်သိးပတဲန့ၣ် အဝဲဟးဝဲဒၣ်ကီၢ်တဘျုးဘ့ၣ်လၢ Europe န့ၣ်နီၤ ဟးကျဲၤတၢ်မုာ်တၢ်ခုၣ်မၤဝဲဒၣ်နီၤ ဘၣ်ဆၣ်သနာ်က့န့ၣ် ဒ်သိးပတဲန့ၣ် တကဲထီၣ်လိၣ်ထီၣ်ဘၣ် ဒီးတဲဝဲဒၣ် Ukraine ဒီး Ukraine တဲအီၤလၢ ပမ့ၢ်မၢဝဲဒၣ်ပှၤကီၢ်ခံဘ့ၣ်အံၤန့ၣ် တဲကပတုာ်အဂီၢ်န့ၣ် ဟးဝဲကီၢ်တဘ့ၣ်ဘ့ၣ်ဒ်သိးကဆီၣ်သနံးသကိးဝဲဒၣ် Ukraine Russia လၢကပတုာ်တၢ်ဒုးမ့ၢ်နီၤ အဝဲတၢ်တဂၤအံၤမ့ၢ်နီၤ လံာ်ဝံ အဟဲလီၤအုးတၢ်တဂၤအံၤန့ၣ်လီၤ ကဲတရူးခၢၣ်စးပျဲလီၤဝဲဒၣ်နီၤ ဒီး မ့မ့ၢ်လၢ Ukraine အီၤဒုးတဲဝဲဒၣ်တထံၣ်လီၢ်လီၢ်လီၤမ့ၢ်နီၤ Ukraine ဒုးတဲဝဲတထံၣ်လီၢ်လီၢ်လီၤ အဂၤတအိၣ်ဘၣ် တၢ်ကတိၤတထံၣ်လီၢ်လီၢ်လၢတဲဝဲဒၣ် မ့တမ့ၢ်လၢ Russia ထုးထီၣ်ကွံာ်အသုး ထုးထီၣ်ကွံာ်အပှၤလၢသးကီၢ်ပူၤဘၣ်ဒုး တဲဝဲဒၣ် တၢ်မုာ်တၢ်ခုၣ်ဒုးတအိၣ်ထီၣ်တသ့ဘၣ်မ့ၢ်နီၤ ကတၢၢ်တသ့ဘၣ် တၢ်ဒုး အဝဲဒၣ်တကဲထီၣ်ညီညီဘၣ်အဃိန့ၣ် မ့ၢ်အဲၣ်ဒိးလၢပမၤက့ၤလၢတၢ်မုာ်တၢ်ခုၣ်မၤဃူမၤဖိးဒီး မၢက့ၤ Russia တရၢန့ၣ် ထုးထီၣ်ကွံာ်ဝဲဒၣ်အသုးဒီး အပှၤန့ၣ် ဟးထီၣ်ဝဲလၢသးကီၢ်ပူၤမ့ၢ်နီၤ သးဟီၣ်ခိၣ်အပူၤန့ၣ်န့ၣ်လီၤ. တဲဝဲဒၣ်ဒ်န့ၣ် အဝဲန့ၣ်တခါလၢပနၢ်ဟူဘၣ်နီၤ ဒီး ပိာ်ထွဲထီၣ်ခံတၢ်ဂ့ၢ်အသီတခါလၢ မဟါကအု အဝဲ Putin လဲၤဆှၢဃီၤဝဲဒၣ်အ nuclear ကိးဝဲဒၣ်လၢ thermonuclear ခါန့ၣ်မ့ၢ်နီၤ လၢ Belarus အကီၢ်ပူၤလဲၤဆီလီၤဝဲဒၣ်တခါန့ၣ် တနံၤညါအံၤန့ၣ် အဝဲဒၣ် EU တၢ်ခိၣ်တၢ်နၢ်ဖးဒိၣ်တဖၣ်န့ၣ် အဝဲ တဲပလီၢ်ဝဲဒၣ်မ့ၢ်နီၤ တဲပလီၢ်ဝဲဒၣ် Belarus အဝဲဘၣ်မနုၤဃိလဲၣ် တဲဝဲဒၣ်လၢ Belarus န့ၣ် နကဘၣ်ဆိကမိၣ်မ့ၢ်ထံမ့ၢ်နီၤ နကဘၣ်ဆိကမိၣ်မ့ၢ်ထံလၢ အနီၢ်ကီၢ်န့ၣ် နတဘၣ်ပျဲဝဲဒၣ် အဝဲဒၣ် Russia န့ၣ် ကလဲၤဆီလီၤဝဲဒၣ် nuclear လၢနကီၢ်ပူၤဘၣ်နီၤ နမ့ၢ်ဆိကမိၣ်ထံထံန့ၣ် ခဲကအုန့ၣ် တၢ်မ့ၢ်ကဲထီၣ်သးန့ၣ် ပှၤဘၣ်ဒိန့ၣ် Belarus လီၤ အတဘၣ်ဒိ Russia ဘၣ်နီၤ ဘၣ်မနုၤဃိလဲၣ် တမ့ၢ်လၢပှၤလဲၤဟ့ၣ်နၤ present ပှၤလဲၤဟ့ၣ်နၤ free free ပှၤလဲၤဟ့ၣ်နၤကဲနတၢ်တမံၤ ပှၤလဲၤသူအီၣ်နၤနီၤ အဃိန့ၣ်န့ၣ် ဆိကမိၣ်မ့ၢ်ထံအဒိ အဝဲဒၣ်ခဲကအု Russia မ့ၢ်သူ အဝဲအလၢ်လၢ်အိၣ်မ့ၢ်နီၤ အဝဲဒၣ်ပှၤကွၢ်စိဝဲဒၣ်ဖျါ ပှၤလၢအနုာ်ပံၢ်နၢ်ပၢၢ်ဒၣ် ပှၤကူၣ်ဘၣ်ကူၣ်သ့န့ၣ် တဲဝဲဒၣ်ဒ်အံၤမ့ၢ်နီၤ အဖျါဝဲဒၣ်လၢတၢ်ဒုးန့ၣ် အကနးထီၣ် တၢ်ဒုးန့ၣ် အကဆူၣ်ထီၣ်ခီဖျိသးလၢခဲခဲအံၤန့ၣ် ဘၣ်ဃးဒီး ပှၤတဲအဂ့ၢ်ဘၣ်ဃးဒီး nuclear လၢ အဝဲကသူဝဲဒၣ်မ့ၢ်နီၤ Putin န့ၣ် nuclear တခါဒီး ဒ်သိးပတဲတမ့ၢ် nuclear လၢနခးလီၤတဘျီဃီ တမ့ၢ်ဒ်သိးအမဲရကၤလဲၤတၢၤလၢ Hiroshima တမ့ၢ်မ့ၢ်ဘၣ်မ့ၢ်နီၤ ခီပညီပှၤသူဝဲလၢတၢ်လီၢ်တၢ်ဒုးလီၢ်တကွဲးကွဲးအဃိန့ၣ် အမ့ၢ်သူဝဲသ့အဖီခိၣ်န့ၣ် အမဲရကၤမ့ၢ်ဂ့ၤ EU မ့ၢ်ဂ့ၤ NATO မ့ၢ်ဂ့ၤ တဲပလီၢ်ဝဲဒၣ်လၢ Russia န့ၣ် ခီပညီမ့ၢ်သူပှၢ်တၢၢ်န့ၣ် ပတၢ်ကမၤကၣ်အီၤမ့ၢ်နီၤ တၢ်ကမၤဆၢလီၤအဃိန့ၣ်န့ၣ် အဒိလီၤမ့ၢ်နီၤ ခဲကအုဆၢကတီၢ်မ့ၢ်ဘၣ်ဝဲဒၣ်လၢ Russia Putin မ့ၢ်သူဝဲဒၣ် nuclear အခါန့ၣ် ခးဃီၤတၢ်ဒီးအတၢ်ဟးထီၣ်ဝဲဒၣ် nuclear ဒီးအိၣ်ဝဲဒၣ် Belarus ကီၢ်မ့ၢ်နီၤ ဟးထီၣ်ဝဲဒၣ်ဆူဘ့ၣ်ကီၢ်ပူၤဒီးလၢန့ၣ်တဒူၣ်မ့ၢ်ကမၤဆၢက့ၤအီၤ နဆိသးပှၤအကလဲၤဘၣ်မုာ်အကီၢ် အကလဲၤဘၣ် Belarus လီၤ. ဒီးပှၤလၢအဘၣ်ဒိဘၣ်ထံးန့ၣ် Belarus အကီၢ်လီၤ. ပှၤလၢအကဘၣ်ဒိဘၣ်ထံးန့ၣ် Belarus အသုးလီၤ. Belarus အထံဖိကီၢ်ဖိလီၤ. အဃိန့ၣ် အတဲဝဲဒၣ် Belarus နကြၢးဆိကမိၣ်မ့ၢ်ထံမ့ၢ်နီၤ. အဃိန့ၣ် နဆိကမိၣ်ဘၣ်ကဲလဲၣ်နီၤ အဝဲဒၣ်ပှၤသူအီၣ်နၤ ပှၤသူအီၣ်နကီၢ် ပှၤသူအီၣ်နဟီၣ်ခိၣ် လၢအဝဲဒၣ်ပှၤကမၤတၢ်ဒုးတၢ်ယၤန့ၣ် ဆိကမိၣ် ပမ့ၢ်မၤဆၢသုနီၤ ပမ့ၢ်မၤဆၢဝဲဒၣ် Russia ဒီးပမ့ၢ်မၤကၣ်န့ၣ် အဝဲဒၣ်ကလဲၤဝဲနုာ်လၢနကီၢ်ပူၤလီၤ. အဃိန့ၣ် ပှၤဘၣ်ဒိန့ၣ်ကမ့ၢ်နၤန့ၣ်လီၤ. အဃိန့ၣ် တဲဝဲဒၣ် တဲပလီၢ်ဝဲဒၣ် Belarus တဲပလီၢ်နာ်က့ စဲၤခံလံတၢ်ပှၤလဲၤဆီလီၤဝံၤလံမ့ၢ်ဧါ လၢ Belarus အီၤဒီးလၢနကိးဝဲဒၣ်အဝဲ အလီၢ်ကဝဲဖးယံာ်လံကဲနီၤ အတမ့ၢ်အတၢ်ဘၣ်နာ်က့ Russia မ့ၢ်လဲၤဆီလီၤလၢအကီၢ်ပူၤန့ၣ် အဝဲအဆိကမိၣ်ဝဲဒၣ်လၢပှၤပျံၤဘၣ်အီၤယမ့ၢ်နီၤ ဘၣ်မနုၤဃိလၢအကီၢ်ပူၤဒီး nuclear အိၣ်အဖီခိၣ်န့ၣ်ဒီး ဒ်သိးလၢအဒုၣ်အဒါမ့ၢ်ဂ့ၤ လၢ Europe တခီပၤမ့ၢ်ဂ့ၤဒီး ကစၢ်အီၤမ့ၢ်နီၤ ဘၣ်ဆၣ်သနာ်က့ဒီး အဝဲမ့တမ့ၢ်လၢနမၤဘၣ်ပှၤညီဘၣ် တမ့ၢ်လၢပှၤကမၤနၤက့ဘၣ် တုၤလၢနမ့ၢ်မၤဘၣ်ပှၤညီလီၤဒီး ပှၤတကၠီၣ်နၤဘၣ်နီၤ အဝဲဒၣ်ပှၤမၤလီၤ. အဃိသတးန့ၣ် ဘၣ်ဆိကမိၣ်ဝဲနာ်က့ဒီး စဲၤခံလံ ပှၤလဲၤဆီလီၤဝံၤလံ အိၣ်က့ၤလီၤလၢဘၣ်ကွၢ်လၢခါဆူမဲာ်ညါမ့ၢ်အကပိၢ်ထီၣ်တပိၢ်ထီၣ်လၢနီၤ နာ်က့ဒီးတခီပၤတခီပၤ တဟ့ၣ်ဆူဘၣ် NATO ဒီးဆှၢဃီၤအကဘီ ဒီးလဲၤဃီၤဝဲဒၣ်ဆူ Poland အဝဲန့ၣ် တခါနီၤ ဘျီဒ်န့ၣ် ပကလဲၤကဒါဝဲဒၣ်ဆူမုၢ်ထီၣ်တစဲးဖိနီၤ ဒီပုၢ်ဝဲၢ် ဒ်သိးလၢအဝဲ ခဲအံၤတၢ်ဟူးတၢ်ဂဲၤလၢ Indo-Pacific တၢ်ဟူးတၢ်ဂဲၤလၢ တရူး Taiwan, South Korea ဖုၣ်ခီ အမဲရကၤ ဖဲတၢ်ကဆူးတၢ်ကတ့ၤလၢမုၢ်ထီၣ်တခီပၤန့ၣ် ပီၣ်လဲၣ်သ့ၣ်တဖၣ်န့ၣ် အဝဲဒ်လီၢ်လီၢ်လီၤနီၤ တဆီတလဲဘၣ် ဒီးခဲကနံၣ်န့ၣ် မ့ၢ်ဝဲဒၣ်အဖၢမုၢ်လၢ အမဲရကၤ ဒီး အမဲရကၤဒီး South Korea ဒုးလိတၢ်နီၤ သူဝဲဒၣ်တၢ်စုတၢ်ဝဲၤနီၢ်ကီၢ်နီၤ သူဝဲဒၣ်ကဘီယူၤသ့ၣ်တဖၣ်န့ၣ် လၢအပှ့ၤဒိၣ်နီၤ ပတီၢ်ထီမး ဒ်န့ၣ်အသိးလီၤနီၤ အဝဲ North Korea ဒီးကွၢ်တမုာ်ဘၣ် တရူးဒီးကွၢ်တမုာ်ဘၣ် ဒီး ဟူးဂဲၤဝဲဒၣ်အဖၢမုၢ်န့ၣ်နီၤ မဟါကအု မနၤကအု အပူၤကွံာ် 24 နၣ်ရံၣ်နီၤ အပူၤကွံာ် 24 နၣ်ရံၣ်န့ၣ် အဝဲတဲယလဲၣ် အပူၤကွံာ် 24 နၣ်ရံၣ်န့ၣ် အဝဲ Taiwan တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ Taiwan တၢ်ကစီၣ်ပာ်ဖျါဝဲဒၣ်လၢ တရူးအကဘီယူၤဃိးဘ့ၣ်မ့ၢ်နီၤ အဝဲဟဲယူၤဟဲဆှၣ်တၢ်လၢ ဘူးထီၣ်ဝဲဒၣ်လၢ ဘ့ၣ်တဲာ်န့ၣ် ဟဲခီဃီၤဝဲဒၣ်လံမံၤ ဒီးဟဲခီဃီၤဘၣ်ဝဲဒၣ်ဆူ Taiwan အမူကပိာ်လိၤအတၢ်လီၢ်မ့ၢ်နီၤ ဒီးတၢ်ဝဲန့ၣ် တမ့ၢ်တၢ်အသီစ့ၢ်ကီးဘၣ် ဒီးမ့ၢ်တၢ်မၤသးထီဘိလၢတရူးန့ၣ် အဝဲဟဲမၤဝဲယဲၢ်မ့ၢ်နီၤ ဒီးတရူးဟီဒၣ် တမ့ၢ်အဆိကမိၣ်လၢ Taiwan န့ၣ် အကဲတၢ်ဂုၤတၢ်ဂၤနီၤ အတဆိကမိၣ်ဝဲ Taiwan န့ၣ်လၢပှၤတမှံၤ အဆိကမိၣ် Taiwan န့ၣ် အကစၢ်တၢ်လီၤမ့ၢ် အဃိသတးန့ၣ် လဲၤဝဲန့ၣ် ဘၣ်သးလဲၤဖဲလဲၣ်ဘျီဖဲလဲၣ်ဘျီ Taiwan ဟီဒုးတဲဝဲဒၣ်လၢသးတၢ်လီၤတရူးဟဲယူၤမ့ၢ်ဧါ အဃိသတးန့ၣ်ဒီး အဝဲတၢ်ဟူးတၢ်ဂဲၤဖျါထီၣ်ဒီး ခဲကနံၣ်န့ၣ် တရူးအထံကဘီသုးသ့ၣ်တဖၣ်န့ၣ် ဟဲဘူးဃီၤဘူးဃီၤဝဲဒၣ်နီၤ ဟဲကွၢ်ကၠူကွၢ်လဲၤဝဲဒၣ် Taiwan န့ၣ် ဟူးထီၣ်ကဒီးဝဲဒၣ်လံန့ၣ်လီၤနီၤ အဝဲန့ၣ်မ့ၢ်ဝဲဒၣ်တၢ်မၤအသးလၢပသ့ၣ်ညါလီၤနီၤ အမဲရကၤန့ၣ် လဲၤဂုာ်ကျဲးစၢးမၤထီၣ်ဝဲဒၣ် အ partner ဒီး South Korea ဒီးဖုၣ်ခီၣ်သ့ၣ်တဖၣ်န့ၣ် မၤထီၣ်ဂ့ၤထီၣ်ဒီးဒုးလိသးတၢ်ခဲအံၤခဲအံၤ အဖီခိၣ်န့ၣ်နီၤ အဝဲဒၣ်တၢ်အိၣ်သးဖဲန့ၣ် ဖ့ၣ်ဆၢဒိၣ်မးဒီး Kim Jong Un န့ၣ် အသးတမံဘၣ်ဒီး မၤဂ့ၤထီၣ်ဝဲဒၣ်အကျိဖးဒိၣ်သ့ၣ်တဖၣ်န့ၣ် တမျိုးတမျိုး ဒီးပာ်ဖျါထီၣ်ဝဲဒၣ်အ nuclear သ့ၣ်တဖၣ်န့ၣ် လၢအသီသီထီဘိဒ်သိးပသ့ၣ်ညါန့ၣ်လီၤ. ဒီးအါန့ၢ်အန့ၣ်န့ၣ် အဝဲ အတခါလၢ ပတဲတ့ၢ်မဟါကအု ဘၣ်ဃးဒီးအဝဲ အမဲရကၤဒီး South Korea နီၤ အဝဲလၢအဝဲသ့ၣ်အိၣ်ဒီးတၢ်အၢၣ်လီၤလၢကဆှၢဃီၤန့ၢ်လီၤ အမဲရကၤကလဲၤဟ့ၣ်လီၤဝဲဒၣ် ကလဲၤဆှၢလီၤန့ၢ်ဝဲဒၣ် South Korea အ submarine လၢအတီဝဲဒၣ်ဒီး nuclear ခါန့ၣ်မ့ၢ်နီၤ အဝဲအဃိန့ၣ် အဝဲသ့ၣ်ကမၤဒီးကထံၣ်လီၤဒီးသးအသီတဘျီလၢတယံာ်တမီၢ်ဘၣ် ဘၣ်မနုၤအဃိလဲၣ် အရ့ဒိၣ်မးလၢတၢ်အိၣ်သးန့ၣ် တဂ့ၤဒိၣ်ဒိၣ်ဘၣ်နီၤ အဃိန့ၣ်န့ၣ် South Korea နာ်က့ အဲၣ်ဒိး make sure ဝဲဒၣ်က့ဒီး အမဲရကၤမ့ၢ်အဝဲ ဒီသဒၢယၤမုာ်နီၢ်က့ဧါ မ့ၢ်အဒီသဒၢယၤန့ၢ်ကီၢ်က့ဧါ တၢ်မ့ၢ်ကဲထီၣ်သးတပှၢ်တၢၢ်မ့ၢ်ဧါ အဃိသတးန့ၣ် အဝဲသ့ၣ်ကထံၣ်လီၤဒီးသးအသီတဘျီဘၣ်ဃးဒီးကတဲသကိးဝဲဒၣ်လၢအမဲရကၤကဟ့ၣ်လီၤဝဲဒၣ် South Korea ကဘီထံလာ်လၢတီဝဲဒၣ် nuclear န့ၣ်န့ၣ်လီၤ. အဝဲန့ၣ်တခါန့ၣ် ကထံၣ်လီၤဒီးကတဲဝဲဒၣ်အန့ၣ် ပတဲန့ၢ်လိာ်သးတစဲးတမှဲ ဘၣ်ဃးဒီးထံဂုၤကီၢ်ဂၤလၢလၢဘၣ်တၢ်ကစီၣ်တၢ်ပိာ်ထွဲသ့ၣ်တဖၣ်န့ၣ်လီၤနီၤ. ဒီးပှၤတနီၤနီၤဟဲသံကွၢ်ယၤဘၣ်ဃးဒီးအံၣ်စရ့လးတၢ်ကစီၣ်တခါန့ၣ် ယတထံၣ်ဟဲပၢၢ်လီၤလီၤတိၢ်လီၤဆီလၢၤဘၣ်. မ့ၢ်အဝံၤလၢအတဝံၤဒၣ်လီၤ ယတထံၣ်လၢၤနီတပူၤဘၣ်အဃိန့ၣ် ယတယာ်တဘၣ် ယဆိကမိၣ်သးဘၣ်ယၤ အကဝံၤလံ အတၢ်ကဘှံးလံမ့ၢ်နီၤ. ဘၣ်မနုၤအဃိလဲၣ် အဝဲသ့ၣ် Palestine ဒီးအံၣ်စရ့လးနာ်က့တၢ် အဝဲခးခးခး အိၣ်ဘှံးန့ၣ် ခးခးခးလီၤဘှံး ဘှံးလီၤဒုး အဝဲအိၣ်ဒီးပျၢ်လီၤဒီး အဝဲခးဒီးလံတၢ် ပနၢ်ဟူဘၣ်ဒုးကျိးဒုးကျိးကဲန့ၣ်မ့ၢ်နီၤ. တမ့ၢ်ညီလၢခးဝဲဒိၣ်ဒိၣ်မုၢ်ဖးဒိၣ်ဖးန့ၣ် အဝဲသ့ၣ်မ့ၢ်ခးသးဘျီဘျီအတိၢ်အယၢ်ယဲနီၤ ခးလၢကဘီယူၤ ခးအီၤလၢကျိဖးဒိၣ်မ့ၢ်နီၤ နာ်က့ပှၤဘၣ်ဒိအါလၢ Palestine မ့ၢ်နီၤ. တဲတဲလဲၤဖျိလၢ Palestine ဒီးအံၣ်စရ့လး အဝဲအံၤန့ၣ်နီၤ မ့ၢ်ဝဲဒၣ်တဟါညါအံၤ တၢ်ကစီၣ်ပာ်ဖျါသးတစဲးတမှဲ လၢပတဲဘၣ်န့ၣ်လိာ်သးန့ၣ်လီၤ. ကစီၣ်တအိၣ်အါဘၣ် ဒီး comment တအိၣ်နီတမံၤစ့ၢ်ကီးဘၣ် ဒ်လဲၣ်ဒ်လဲၣ်ဒီး စံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ ဒီးပကထံၣ်လိာ်ကဒီးသးလၢလီၢ်ခံတဘျီတၢ်ကစီၣ်မ့ၢ် update သးန့ၣ်လီၤ. ဟါလၢဂ့ၤနၤလၢဂ့ၤ တၢ်ဘျုး.